Hello သမူသကိးကိးဂၤဒဲးနီၤ, ထံၣ်လိာ်သးလၢ Raise တဘိအံၤန့ၣ် လၢပကဟဲဂ့ၢ်ဘါလိာ်သး တၢ်ဂ့ၢ်ခိၣ်တီန့ၣ် ခီပညီအဲၣ်ဒိးစံးဝဲဒၣ်လၢ ပအဲၣ်တၢ်သ့န့ၣ် ပပျဲတၢ်ကဘၣ်သ့မ့ၢ်နီၤ, ပကဲဝဲဒၣ် ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ ပှၤတဂၤလၢ်လၢ်နီၤ. ပှၤတနီၤနီၤန့ၣ် အဲၣ်တၢ်တသ့ဘၣ်နီၤ, အဃိန့ၣ် ပှၤအဲၣ်တၢ်တသ့ဘၣ်တနီၤန့ၣ် ကဘၣ်မၤလိသးလၢဘၣ်အဲၣ်တၢ်ကဲလဲၣ်မ့ၢ်နီၤ. ပှၤတနီၤန့ၣ် အဲၣ်တၢ်သ့လံ, ဒ်န့ၣ်အသိး ပအဲၣ်တၢ်သ့လံန့ၣ် ပမၤလိပသးလၢပအဲၣ်တၢ်သ့လံန့ၣ် ပဘၣ်မၤလိစ့ၢ်ကီးပသးလၢပပျဲကွံာ်တၢ်သ့စ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ် တဘျီတခီၣ်န့ၣ်နီၤ ပတၢ်အိၣ်မူအပူၤ ပှၤတနီၤနီၤနီၤ အဲၣ်ဘၣ်ဝဲဒၣ်ပှၤတဂၤ နအဲၣ်တခီတၢၤပှၤကညီလီၤ. ဒီးပှၤတဂၤလၢအဝဲမ့ၢ်တအဲၣ်နၤလၢၤဘၣ်န့ၣ် အဝဲအဲၣ်ဒိးဟးထီၣ်ကွံာ်လၢနတၢ်အိၣ်မူပူၤ, အဲၣ်ဒိးဟးထီၣ်ကွံာ်လၢဟံၣ်ပူၤန့ၣ် အဝဲကဟ့ၣ်ဝဲဒၣ် reason တၢ်ဂ့ၢ်တၢ်ကျိၤသ့အမျိုးမျိုး. ဘၣ်မနုၤအဃိလဲၣ် အဝဲဒၣ်န့ၣ် တအဲၣ်ဒိးအိၣ်ဒီးနၤလၢၤဘၣ်, အဝဲန့ၣ်တသးအိၣ်နၤလၢၤဘၣ်, အဝဲဒၣ်န့ၣ်တအဲၣ်နၤလၢၤဘၣ်. အဃိသတးန့ၣ် တလိၣ်နထုးဃာ် နယူဃာ်အီၤလၢၤဘၣ်, နဘၣ်ပျဲလီၤနီၤ. နပျဲတသ့ဘၣ်နာ်က့န့ၣ် နဘၣ်မၤလိနသးလၢနကဘၣ်ပျဲကွံာ်အီၤလီၤနီၤ. ဘၣ်မနုၤအဃိလဲၣ် နမ့ၢ်တပျဲအီၤဘၣ်န့ၣ် နမ့ၢ်ယူဃီၤတဒ်န့ၣ် အဝဲနာ်က့န့ၣ် တၢ်သူၣ်မံသးမုာ် တၢ်သူၣ်ဖှံသးညီတအိၣ်ဘၣ်. လၢနဲတခီနာ်က့န့ၣ် နတၢ်သူၣ်မံသးမုာ်